ကွၢ်လၢတဂီၤညါအံၤလံာ်စီဆှံ တၢ်မ့ၢ်တၢ်တီလၢသိၣ်လိပှၤဖဲလူၤကၣ် 16:22 န့ၣ် တၢ်ဂ့ၢ်ဖိအိၣ်ဝဲဒၣ်ခံခါန့ၣ်လီၤ. တၢ်ဂ့ၢ်ဖိတၢတခါန့ၣ် တဲဝဲဒၣ် ဒီးကလူးစိာ်ထီၣ်ကွံာ်အီၤ, ဒီးခံခါတခါန့ၣ် တၢ်ခူၣ်လီၤကွံာ်အီၤ. အဃိဒီးပကွၢ်က့ၤတၢ်ဂ့ၢ်ဖိခံခါ လံာ်စီဆှံတဆၢ တၢ်ဂ့ၢ်ဖိအိၣ်ခံခါအံၤ မ့ၢ်တၢ်လၢပနီၤဖးအီၤသ့ဝဲဒၣ်န့ၣ်လီၤ. ဒီးပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်တဖၣ်န့ၣ် ကစၢ်ယွၤကတဲာ်ကတီၤတၢ်လၢအီၤ ယွၤကလူး စီဆှံစိာ်ထီၣ်ဆူ ယွၤအဘီအမုၢ်ဒ်ကစၢ်ယွၤကတဲာ်ကတီၤတၢ်အသိး, ပှၤလၢတအိၣ်ဒီးတၢ်အဲၣ်ကစၢ်ယွၤဘၣ်တခီန့ၣ် လံာ်စီဆှံတဲဒၣ်ဘၣ်တၢ်ခူၣ်လီၤကွံာ်အီၤန့ၣ်လီၤ. အဃိဒီးတဂီၤညါအံၤ တၢ်လၢယအဲၣ်ဒိးတဲပတံၤ နီၢ်ကစၢ်ဒၣ်ဝဲအဂ့ၢ်ဖိတစဲးလီၤ. ပတံၤပှ့ၤကီၢ် မ့ၢ်ပှၤတဂၤလၢဘၣ်ထွဲဒီးပှၤ ဒီးဘၣ်ထွဲဒီးပှၤကိးဂၤဒဲးလီၤ. ဘၣ်ဆၣ်သနာ်က့န့ၣ် အဝဲမ့ၢ်ပှၤတဂၤလၢအဲၣ်ယွၤ ဒ်မုၢ်ကပနၢ်ဟူဘၣ်သးသမူအဂ့ၢ်အသိး, ဒီးခံမံၤတမံၤအဲၣ်မူဒါန့ၣ်လီၤ. ဒီးအါတက့ၢ်န့ၣ်လၢတၢ်စူၢ်တၢ်နာ်အပူၤန့ၣ် အဝဲဟးပိာ်သရၣ်ဒိၣ်အခံ ထီဘိလီၤ. လၢတၢ်အဲၣ်ကစၢ်ယွၤ တၢ်အဲၣ်ယွၤ တၢ်ဖံးတၢ်မၤ တၢ်စူၢ်တၢ်နာ်. အဃိဒီးယသ့ၣ်နီၣ်တဘျီဝဲအိၣ်လၢဒဲကဝီၤပူၤ, ဒီးအဝဲအိၣ်ဒီးမူဒါလီၤ. တဘျီန့ၣ် ပဘါယွၤဒီး မုၢ်အိၣ်ဘှံးနံၤ ပဘါယွၤ, ဒီးယလဲၤထီၣ်လၢပျဲၢ်စီၣ်ခိၣ်ဒီး ပှၤတဂၤဟဲတဲယၤ, တဲတံၤဘိၣ်တံၤဘိၣ်တဲဒၣ်, သရၣ်တမှံၤဟဲတဂၤ, ပဆိကမိၣ်ဒၣ်သရၣ်တမှံၤဟဲဒီးချ့ဒံးချ့ဒိၣ်, တနံၤညါအံၤတနာ်သရၣ်တမှံၤနီၤ, တဲဝဲသရၣ်တမှံၤဟဲတဂၤ, စံးတၢ်ဒီးမ့ၢ်သရၣ်တမှံၤမ့ၢ်ဟဲလဲၤကိးလီၤသ့, ဟဲကိးလၢပျဲၢ်စီၣ်ခိၣ် ယကမၢအီၤတမံၤမံၤ, ဟဲဒီးပဘၣ်မၢအီၤတမံၤမံၤ, ဒီးအဝဲလဲၤတွံၢ်ထီၣ်ဝဲဒၣ်ပှၤဂီၢ်မုၢ်ဒၣ်သရၣ်ဒိၣ်ဝဲ နၢ်လိၤလၢဒဲကဝီၤသရၣ်ဒိၣ်ဒီး, ယဆိကမိၣ်ဟဲတွံၢ်ထီၣ်ဟဲကွၢ်အမ့ၢ်လၢတံၤပှဲၤလီၤ. ဒီးတၢ်ပှၤအါပှၤဂီၢ်ဒီး အဝဲအဂ့ၢ်တသ့ၣ်ညါတံၤပှဲၤယံၤဘၣ်, ဒီးတံၤပှဲၤအဆဲးသးကနၤဒီး ဆ့ကၤဘျိၣ်ဒီးဘီ ဆဲးကူဂီၤဖိဒီးလီၤဂာ်လၢသရၣ်, ဒီးအဝဲဟဲထီၣ်ဝဲဒီး ယဲယနံၤကမှံကမှံတၢ်မိၣ်န့ၣ် ယတၢ်ရၣ်ယအိၣ်လၢတၢ်ဖီခိၣ်ဒီး တၢ်မိၣ်န့ၢ်သးဖးဒိၣ်ယန့ၢ်တဘူၣ်, အဃိဒီးယတၢ်ဟဲကၠီလီၤ ဟဲပာ်လီၤ, ဝဲထံၣ်လီၤဝဲယတၢ်တံၤပှဲၤ တဂၤလၢသရၣ်ကနၣ်, အဃိန့ၣ်ခဲက့ၤ ပှၤဟဲပာ်တၢ်လၢ လီၤဆ့ၣ်နီၤလၢယကဘၣ်မၢနၤတမံၤမံၤ, ယတဲနီၤတံၤပှဲၤဘါထုကဖၣ်နီၤ, မၤဘၣ်ဝဲလဲၣ်, ယတီလံာ်လီၢ်တၢ်မၤပူၤနီၤ, တဲဝဲပတမၤနီၤလီၤ, လီၤယတီမ့ၢ်တမၤနီၤဖဲဘၣ်က့ၤ ယတီတံၤပှဲၤအိၣ်ဖဲဟီ အိၣ်ဖဲတုၤလၢတၢ်ဘါကတၢၢ်, ခီပညီ အဝဲမ့ၢ်ပှၤတဂၤလၢအဲၣ်ထူအဲၣ်ယွၤ အတၢ်ဒိကနၣ်, ယတီတံၤပှဲၤအိၣ်ပတုၤလၢတၢ်ဘါကတၢၢ် အဝဲအိၣ်ပတုၤတၢ်ဘါကတၢၢ်လီၤ. အဃိဒီးပထံၣ်ဘၣ်က့ၤလၢအဝဲမ့ၢ်ပှၤတဂၤလၢအဲၣ်ထူအဲၣ်ယွၤအိၣ်ဒီးတၢ်ဒိကနၣ်ဂ့ၤဘၣ်ဒီး, အဃိန့ၣ်ဒီးပသ့ၣ်ညါလၢတၢ်အိၣ်မူလၢခံကတၢၢ်ဝဲအံၤန့ၣ် အဖိမုၣ်ခံဂၤ ကပလၢၢ်ဘၣ်ဝဲဒၣ်ပၢ် အလုၢ်အလၢ်သကဲးပဝးကအိၣ်ဝဲဒၣ်အါမံၤလီၤ. အဃိဒီးပအဲၣ်ဒိးတဲလၢပကလဲၤဆူတၢ်ဟ့ၣ်ဂံၢ်ဘါက့ၤလၢထူဂ့ၢ်ယွၤကျိၤလီၤနီၤ. ဒီးတၢ်ဂ့ၢ်လၢပကဆိကမိၣ်န့ၣ်န့ၣ် တၢ်ဟးထီၣ်ကွံာ်လၢဟီၣ်ခိၣ်မ့ၢ်ဒၣ်တၢ်သံလီၤ. ခီဖျိတၢ်ဟးထီၣ်ကွံာ်လၢဟီၣ်ခိၣ်န့ၣ်မ့ၢ်ဒၣ်တၢ်သံ, ဒီးတဲဝဲဒၣ်ခံမံၤတမံၤန့ၣ် မ့ၢ်တၢ်မၤထူၣ်ဖျဲးကွံာ်တၢ်ဝံတၢ်ယိးတဖၣ်လီၤ. အဃိဒီးပထံၣ်ဘၣ်က့ၤလၢတၢ်ဟးထီၣ်ကွံာ်ဝဲအံၤ တမ့ၢ်တၢ်လၢပအိၣ်ဒီးအစိကမီၤအိၣ်ဒီးအလုၢ်အပှ့ၤလီၤ. ဘၣ်မနုၤအဃိလဲၣ်န့ၣ် ပထံၣ်ဘၣ်က့ၤလံာ်စီဆှံမုၢ်ကလံာ်ယိၤဟၣ် 11:25 တဲဝဲဒၣ်အသိးန့ၣ်လီၤ. ယဲဒၣ်အံၤ ယမ့ၢ်တၢ်ဂဲၤဆၢထၢၣ်က့ၤဒီးတၢ်မူလီၤ. ပှၤလၢအစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီးကမူဝဲလီၤ. အဃိဒီးတၢ်ကတိၤတဘီအံၤ ပသ့ၣ်ညါစဲကဲးလၢ ပှၤအိၣ်လၢဟီၣ်ခိၣ်ချၢန့ၣ် တၢ်မူန့ၣ် အိၣ်ဒၣ်ခံမံၤလီၤ. ပှၤတဂၤအတၢ်မူန့ၣ်အိၣ်ဒၣ်ခံမံၤ. တၢတမံၤဖဲပမူလၢဟီၣ်ခိၣ်အခါအဆၢကတီၢ်, ပမ့ၢ်တဲဖဲပအိၣ်မူလၢဟီၣ်ခိၣ်အခါအဆၢကတီၢ်အဂီၢ်, ပလဲၤပက့ၤပဖံးပမၤပမၤအီၤဒ်လဲၣ်. အဝဲန့ၣ်မ့ၢ်ဝဲဒၣ် ပတၢ်မူလၢဟီၣ်ခိၣ်ဝဲန့ၣ်လီၤ. ဒီးပထံၣ်ဘၣ်အံၤ တၢ်ဆၢကတီၢ်မ့ၢ်ဘၣ်န့ၣ် ပကဘၣ်ဟးထီၣ်ကွံာ်လၢဟီၣ်ခိၣ်ဝဲအံၤ, ပဟးထီၣ်ကွံာ်လၢဟီၣ်ခိၣ်ဝဲအံၤ တၢ်ဂ့ၢ်မတၤလဲၣ် မ့ၢ်ဒၣ်တၢ်သံလီၤ. အဃိဒီးလၢဟီၣ်ခိၣ်ဝဲအံၤန့ၣ် ပအိၣ်မူဘၣ်, ဘၣ်ဆၣ်သနာ်က့ဒီးအကတုၤဘၣ်န့ၣ် ပကဘၣ်ဟးထီၣ်ကွံာ်ဒီး မ့ၢ်ဒၣ်တၢ်သံန့ၣ်လီၤ. အဝဲအံၤမ့ၢ်ဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ် ဒီးပမ့ၢ်ဘၣ်ကွၢ်အံၤလၢဟီၣ်ခိၣ်ဝဲအံၤ ပမူလၢဟီၣ်ခိၣ်ဝဲအံၤဝံၤလီၢ်ခံဒီး ဟီ ပဟးထီၣ်ကွံာ်န့ၣ်မ့ၢ်တၢ်သံအသိးန့ၣ် ပကက့ၤဆူလဲၣ်. ပကက့ၤဆူလဲၣ်, ပကအိၣ်တၢ်လီၢ်ဖဲလဲၣ်န့ၣ် ပဝဲတနီၤနီၤဒီးပတသ့ၣ်ညါလီၤတံၢ်ဘၣ်. မ့မ့ၢ်ပဝဲလၢပမ့ၢ်ပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဒီး ပကသ့ၣ်ညါလီၤတံၢ်လီၤ. ပဟးထီၣ်လၢဟီၣ်ခိၣ်အံၤ ခီဖျိလၢပတၢ်အိၣ်မူလၢဟီၣ်ခိၣ်ဝဲဝံၤလံအဃိဒီး ပကဟးထီၣ်ကွံာ်ခီဖျိလၢတၢ်သံလီၤ. ဒီးတၢ်မူဝဲလၢဟီၣ်ခိၣ်ဝဲအံၤ ပမူအီၤဝံၤလံ, ဒီးပဟးထီၣ်ကွံာ်လီၤ. ဒီးပဟးထီၣ်ကွံာ်လၢတၢ်မူအဆၢကတီၢ်န့ၣ် တၢ်လၢအမၤဖှံလီၤက့ၤဒဲဒၣ်န့ၣ် မ့ၢ်တၢ်မၤထူၣ်ဖျဲးကွံာ်ပတၢ်ဝံတၢ်ယိးလၢဟီၣ်ခိၣ်ဝဲအံၤန့ၣ်လီၤ. အဃိဒီးလၢဟီၣ်ခိၣ်ဝဲအံၤန့ၣ် ပဟးထီၣ်ကွံာ်ဒီး တၢ်ဝံတၢ်ယိးလၢဟီၣ်ခိၣ်ဝဲအံၤ လီၤမၢ်ကွံာ်လီၤ. အဃိဒီးပကက့ၤထီၣ်ဆူတၢ်ဂၤတမံၤ တၢ်မူလၢအသီတခါဒီး တၢ်မူလၢအသီတခါအံၤန့ၣ် ပထံၣ်ဘၣ်က့ၤ မ့ၢ်ဒၣ် ဒ်ပမ့ၢ်ပှၤခရံာ်ဖိအသိး ပသုတသံလီၤထူလီၤယိာ်တဂ့ၤ. ပအဲၣ်ဒိး ဒုးသ့ၣ်နီၣ်ထီၣ်က့ၤပှၤ, ပသုတသံလီၤထူလီၤယိာ်တဂ့ၤ. ဖဲပမူလၢဟီၣ်ခိၣ်ခါဒီးပကမူ ဒ်ပတၢ်စူၢ်တၢ်နာ်အသိး, ပသုတသံကွံာ်လၢဟီၣ်ခိၣ်လီၤထူလီၤယိာ်တဂ့ၤအဂီၢ်န့ၣ် ပအဲၣ်ဒိးဒုးသ့ၣ်နီၣ်ထီၣ်လိာ်က့ၤပသးန့ၣ်လီၤ. အဃိဒီးပထံၣ်ဘၣ်က့ၤပတံၤပှ့ၤနီၢ်ကစၢ်ဒၣ်ဝဲ မူလၢဟီၣ်ခိၣ်ဝဲအံၤလၢပှဲၤလံ တသံဝဲဒၣ်လီၤထူလီၤယိာ်ဘၣ်. မ့မ့ၢ်တခီန့ၣ် ကဒိးန့ၢ်ဘၣ်တၢ်မူအထံ လၢကစၢ်ယွၤကတဲာ်ကတီၤဝဲဒၣ်န့ၣ်လီၤ. အဃိဒီးပထံၣ်ဘၣ်က့ၤလၢလံာ်လူၤကၣ်တဲဝဲဒၣ်အသိးန့ၣ် တၢ်မၤအသးလၢပှၤလၢပိာ်ဖိတဂၤန့ၣ်သံဝဲလီၤ. တၢ်ဂ့ၢ်ဖိတဲပှၤပိာ်ဖိတဂၤသံဝဲလီၤ. ဒီးကလူးတဖၣ်စိာ်ထီၣ်လီၤ. ပမ့ၢ်တဲတၢ်ကတိၤလၢအလၢာ်န့ၣ် ပှၤဝဲတဘၣ်တၢ်ခူၣ်လီၤဘၣ်န့ၣ် ဘၣ်မနုၤအဃိလဲၣ် မ့ၢ်ပှၤတဂၤလၢ အိၣ်မူလၢဟီၣ်ခိၣ်ချၢန့ၣ် အိၣ်မူအဂ့ၤကတၢၢ်, ဒီးမ့မ့ၢ်ဘၣ်ဆၣ်က့ ပှၤပိာ်ဖိယၢ်ဖိနာ်သက့န့ၣ် အဲၣ်သ့ၣ်ညါကစၢ်ယွၤ, သ့ၣ်ညါတၢ်မူအလုၢ်အပှ့ၤ ဖဲအဝဲဒၣ်မူလၢဟီၣ်ခိၣ်အဆၢကတီၢ်န့ၣ်လီၤ. အဃိဒီးပကွၢ်က့ၤတၢ်ဂ့ၢ်ခံမံၤတမံၤအံၤန့ၣ် မ့ၢ်ဝဲဒၣ် ပှၤတဂၤစ့ၢ်ကီးသံလီၤ. သံအဝဲဘၣ်တၢ်ခူၣ်လီၤကွံာ်အီၤလီၤ. အဃိဒီးပထံၣ်ဘၣ်က့ၤလၢဟီၣ်ခိၣ်ဝဲအံၤ ပကမူလီၤ. တနံၤညါအံၤ ပကပာ်လီၤက့ၤ ပတံၤပှ့ၤနီၢ်ကစၢ်ဒၣ်ဝဲအဒဲဟီၣ်ခိၣ်လီၤ. ဘၣ်ဆၣ်သနာ်က့ဒီး အဝဲမ့ၢ်ပှၤလၢစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်, ဒီးပနာ်ဒ်ကလူး လံာ်စီဆှံတဲအသိး ကလူးကစိာ်ထီၣ်ဆူ တၢ်မူအထံအယိာ်န့ၣ်လီၤ. မ့မ့ၢ်လၢဟီၣ်ခိၣ်ဝဲအံၤ ကမ့ၢ်ဒၣ်ဟီၣ်ခိၣ်လီၤ. တဂိာ်တသီၣ်ဘၣ်, အုၣ်သံကၣ်သံလီၤတၢ်လီၤ. မ့မ့ၢ်လၢသးလၢအသ့ၣ်ညါဆၢက့ၤယွၤဒီးအဲၣ်ယွၤန့ၣ် ကတုၤထီၣ်စီၤပၤဆူမူခိၣ်န့ၣ် မ့ၢ်ဝဲဒၣ်တၢ်လုၢ်ဒိၣ်ပှ့ၤဒိၣ်န့ၣ်လီၤ. အဃိဒီးပကွၢ်က့ၤဒ်လံာ်စီဆှံပာ်ကွဲးထါ 116 ဒီးအဆၢဖိ 15 တဲဒၣ်, အပှၤစီဆှံတဖၣ်သံန့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢယွၤအဂီၢ် ယွၤမဲာ်ညါလီၤ. အဃိဒီး ဒီပုၢ်ဝဲၢ်လၢတၢ်အဲၣ်သ့ၣ်ဧၢ, ပအိၣ်လၢဟီၣ်ခိၣ်ဝဲအံၤ, မ့ၢ်ဒၣ်တၢ်မူလၢဟီၣ်ခိၣ်ဝဲအံၤ ပကကျဲးစၢး ဒီးအိၣ်မူသကိးအဂ့ၤကတၢၢ်လၢယွၤအမဲာ်ညါတက့ၢ်. ဒီးတုၤအကတီၢ်ဘၣ်ဒီးတၢ်ဝဲအံၤ ပဘၣ်က့ၤ ပဘၣ်ဟးထီၣ်ကွံာ်ဝဲဒၣ် လၢဟီၣ်ခိၣ်ဝဲအံၤကိးဂၤဒဲးလီၤ. ဒ်သိးဒီးပဟးထီၣ်ကွံာ်လၢဟီၣ်ခိၣ်ဒီး သုတမ့ၢ်တၢ်လီၤထူလီၤယိာ်တဂ့ၤ. မ့မ့ၢ်တခီန့ၣ် ပကဟးထီၣ်ကွံာ်လၢဟီၣ်ခိၣ်ဝဲကမ့ၢ်ဝဲဒၣ်တၢ်မူအထူအယိာ်လၢပဂီၢ်န့ၣ် အဝဲန့ၣ်မ့ၢ်လံာ်စီဆှံသိၣ်လိပှၤန့ၣ်လီၤ. ဒီးတၢ်အဂၤတမံၤ အခီပညီတၢ်ဟးထီၣ်ကွံာ်လၢဟီၣ်ခိၣ်လံအဃိန့ၣ်ဒီး တၢ်လၢပိာ်ထွဲအခံန့ၣ် တၢ်လၢအဂီၢ်န့ၣ်တဲဒၣ် တၢ်မဲာ်ထံမဲာ်နိတအိၣ်လၢၤဘၣ်. အဃိဒီးပထံၣ်ဘၣ်က့ၤပတံၤပှဲၤခဲအံၤ တၢ်မဲာ်ထံမဲာ်နိတအိၣ်ဘၣ် တၢ်ဟီၣ်တၢ်ယၢၤတအိၣ်ဘၣ်. တချုးလၢအဝဲ အသးသမူကဟးထီၣ်ဒ်န့ၣ် ပလဲၤအိၣ်သကိး တံၤပှဲၤကသါကိးနံၤကိးနံၤလီၤ. လၢအဂီၢ်ဒီး တၢ်ကီတၢ်ခဲအိၣ်, တၢ်ဆါတူၢ်တၢ်, ဒီးပကွၢ်ဒီး ပသးဒီးတမုာ်အံၤဘၣ် ပမဲာ်ထံဒီး လီၤလၢပမၤစၢၤတသ့ဘၣ်. ဘၣ်ဆၣ်သနာ်က့ဒီးတၢ်ကတီၢ်ဝဲအံၤ ဒီးတံၤပှဲၤဘၣ်လဲၤခီဖျိဝဲန့ၣ်လီၤ. နီၢ်က့ဒီးတၢ်ကတီၢ်လၢဝံၤဝဲအလီၢ်ခံဒီးဝံၤလံ, ပာ်ဖျါထီၣ်ဒၣ် တၢ်မဲာ်ထံမဲာ်နိတအိၣ်လၢၤဘၣ် လၢတံၤပှဲၤအဂီၢ်, တၢ်မဲာ်ထံမဲာ်နိတအိၣ်လၢၤဘၣ်. လံာ်လီၣ်ဖျါ 21 ဆၢဖိ 4 တဲဒၣ်ဒ်, ဒီးယွၤကထါကွံာ်အမဲာ်ထံခဲလၢာ်လၢအမဲာ်, ဒီးတၢ်သံတအိၣ်လၢၤဘၣ်, ဒီးတၢ်သူၣ်အုးသးအုးတအိၣ်လၢၤဘၣ်, ဒီးတၢ်ဟီၣ်တၢ်ယၢၤတအိၣ်လၢၤဘၣ်. အဂ့ၢ်ဒ်အံၤ, တၢ်အိၣ်လၢအခီၣ်ထံးတဖၣ်န့ၣ်ပူၤကွံာ်လံ. အဃိဒီးခဲအံၤန့ၣ် ပတံၤပှဲၤတၢ်ကီတၢ်ခဲတၢ်ကိၢ်တၢ်ဂီၤလၢဟီၣ်ခိၣ်ဝဲပူၤကွံာ်လံ. အဝဲတၢ်မဲာ်ထံဒီးတၢ်မဲာ်နိတအိၣ်လၢၤဘၣ်. မ့မ့ၢ်ကအိၣ်က့ၤဒီးတၢ်သးခု, ကစၢ်ယွၤကထွါကွံာ်မဲာ်ထံဒီး အဝဲတၢ်ခဲလၢာ်န့ၣ်ပူၤကွံာ်ဝဲဒၣ်လံ. အဝဲအံၤပအိၣ်လၢဟီၣ်ခိၣ်အဆၢကတီၢ်န့ၣ် ပအဲၣ်ဒိးဆၢဂ့ၤဆၢဝါလိာ်သး, ပကအိၣ်ဒီးတၢ်လၢတၢ်ပှဲၤလၢမ့ၢ်တၢ်အဲၣ်ကစၢ်ယွၤလၢလၢပှဲၤပှဲၤဒီး တၢ်လၢတုၤအဆၢကတီၢ်ဒီးပဟးထီၣ်ဒီး ပကက့ၤဘၣ်ဆူတၢ်မူထူအဂီၢ်န့ၣ် မ့ၢ်ကျဲကိးဘိဒဲးကိးဂၤဒဲးလၢပဘၣ်တၢ်လဲၤအဆၢကတီၢ်န့ၣ်လီၤ. အဃိဒီးပထံၣ်ဘၣ်က့ၤလၢတၢ်သ့ၣ်တဖၣ်အံၤ, ပထံၣ်ဘၣ်က့ၤလၢပလံာ်လီၣ်ဖျါတဲဒၣ် ကစၢ်ယွၤကထွါကွံာ်အမဲာ်ထံဒီး တၢ်သူၣ်အုးသးအုးတအိၣ်လၢၤဘၣ်, တၢ်သံတအိၣ်လၢၤဘၣ်, တၢ်ဟီၣ်တၢ်ယီၤတအိၣ်လၢၤဘၣ်. အဃိဒီးပဝဲလၢကစၢ်ဖိမုၣ်ဖိခွါလၢပအိၣ်မူဒံးလၢဟီၣ်ခိၣ်ခဲအံၤန့ၣ် ပမ့ၢ်အိၣ်ဒီးတၢ်နာ်အဲၣ်ယွၤပျံၤယွၤန့ၣ် တၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်ပျံၤတၢ်ဖုးလၢပဂီၢ်တအိၣ်နီတမံၤ. ဘၣ်မနုၤအဃိလဲၣ်, ကစၢ်ယွၤကျၢၢ်ဘၢပှၤလၢအဒံးဆှံကဒုဖီလာ်အဃိ, ဒီးဖဲပအိၣ်မူဒံးအဆၢကတီၢ်ခဲအံၤ ပမ့ၢ်တဲလၢတံပှ့ၤဒုးလဲၤလံ ပူၤက့ၤလံ, ဘၣ်ဆၣ်သနာ်က့ဒီးပဝဲလၢပအိၣ်မူဒံးသ့ၣ်တဖၣ်အံၤန့ၣ် တၢ်လၢပဘၣ်ပာ်သူၣ်ပာ်သးအဒိၣ်ကတၢၢ်န့ၣ် မ့ၢ်တၢ်အဲၣ်ထူအဲၣ်ယွၤလီၤ.